နၤလၢအဂ့ၤ, နၤလၢအဂ့ၤ ဒီပုၢ်ဒီဝဲၢ် ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ, ဒီပုၢ်ဝဲၢ်သ့ၣ်တနၤညါအံၤ ဟံးန့ၢ်ဝဲဒၣ်တၢ်ကစီၣ်လၢ Manager Online တခါ, အတၢ်ကစီၣ်တခါန့ၣ်ဒုးကွဲးဝဲဒၣ်အဖးထီညါဒၣ် ဘၣ်ဆၣ်နာ်က့ဒီး ယကဟံးန့ၢ်တကုာ်လီၤ. ယကဟံးန့ၢ်တကုာ်ဖိ ဖဲလၢယအဲၣ်ဒိးဒုးသ့ၣ်ညါတံၤသကိးပှၤလၢအကွၢ်ယတၢ်ကစီၣ်သ့ၣ်တဖၣ်န့ၣ်လီၤ. အတၢ်ကစီၣ်တခါအံၤန့ၣ် Manager Online ကွဲးလီၤဝဲဒၣ်အခိၣ်တီတဲဝဲဒၣ်ကကအံၤ, တဲဝဲဒၣ်လၢ อาเซียนชี้รัฐบาลทหารพม่าควรให้ความสำคัญกับสันติภาพ ไม่ใช่การเลือกตั้ง ပှၤတၢ်တခါအံၤ ယကနၣ်ဖးဘၣ်ညါနၤ, တဲဝဲဒၣ်လၢ อาเซียน အထံကီၢ်အခၢၣ်စး တဲဝဲဒၣ်ကကအံၤ, တဲဝဲဒၣ် တၢ်လၢပယီၤသုးပဒိၣ်န့ၣ် ကြၢးဘၣ် ပာ်လုၢ်ပာ်ပှ့ၤဆိ တၢ်မၤတၢ်မုာ်တၢ်ခုၣ်ဒိၣ်န့ၢ်ဒံး တၢ်ဃုထၢလၢကကဲထီၣ်သးလၢတၢ်တနံၣ်ညါအံၤန့ၣ်တက့ၢ်. ခီပညီန့ၣ် ကြၢးပာ်ဆိတၢ်အရ့ဒိၣ်န့ၣ် လၢတၢ်မုာ်တၢ်ခုၣ်လၢထံလီၢ်ကီၢ်ပူၤ, တၢ်အရ့ဒိၣ်န့ၣ် ကြၢးဘၣ်လၢကဘၣ်ဟဲနီၣ်ဂံၢ်တၢ, အအံၤန့ၣ် ပယီၤသုးပဒိၣ်န့ၣ် မၤဝဲဒၣ်လၢတၢ်အရ့ဒိၣ်န့ၣ် လၢတၢ်ရ့မဲ ဝံၤမး တၢ်မုာ်တၢ်ခုၣ်န့ၣ် မ့ၢ်ကကဲထီၣ်သးဆံးယံာ်လဲၣ်မးန့ၣ် တၢ်တအိၣ်လၢအမဲာ်တၢ်ကွၢ်အဖီလာ်နီတစဲးဘၣ်န့ၣ်လီၤ. တၢ်ကစီၣ်န့ၣ် ကွဲးလီၤဝဲဒၣ်ဖဲ 19 သၢ 2025 ဖဲမုၢ်ဃ့ၢ်လီၤ 4 နၣ်ရံၣ် 22 မံးနံး ဖဲအပူၤကွံာ်တနံၤညါအံၤန့ၣ်လီၤ. ပှၤတၢ်ကစီၣ်ခိၣ်တီခါ ယကးဖးန့ၢ်လီၤနၤဝဲန့ၣ်လီၤ. ကဘၣ်မ့ၢ်ဝဲဒၣ်ကန့ၣ် တၢ်ကစီၣ်န့ၣ် ကွဲးကဒီးဝဲဒၣ်ခိၣ်တီဖီလာ် တဲဝဲဒၣ် Reuters အတၢ်ကစီၣ်န့ၣ် အဝဲပာ်ဖျါထီၣ်ဝဲဒၣ်ကကအံၤ တဲဝဲဒၣ်လၢ Southeast Asia ထံကီၢ်ခီပညီလၢ ASEAN အထံကီၢ်သ့ၣ်တဖၣ်အံၤန့ၣ် အဝဲပာ်ဖျါထီၣ်ဝဲဒၣ်တၢ်ကတိၤဒီးပယီၤသုးပဒိၣ် အဝဲထံၣ်ဝဲဒၣ်လၢပယီၤသုးပဒိၣ်န့ၣ် ဂုာ်ကျဲးစၢးဝဲဒၣ်သပှၢ်ပှၢ် လၢတၢ်ဃုထၢကကဲထီၣ်ဝဲဒၣ်အသး လၢထံလီၢ်ကီၢ်ပူၤတဝီညါအံၤန့ၣ် ပှၤတူၢ်လၢာ်တၢ်ဆၢကတီၢ်, တူၢ်လၢာ်ကျိၣ်စ့, မၤပဲာ်ပာ်မၤလၢာ်ဝဲဒၣ်တၢ်ဆၢကတီၢ်သ့ၣ်တဖၣ်လၢတၢ်ခီၣ်ရ့မဲတဘျီညါန့ၣ် ကကဲထီၣ်အဂီၢ်န့ၣ်လီၤ. အဝဲန့ၣ်ပာ်ဝဲဒၣ်လၢနီၣ်ဂံၢ်တၢလီၤ တဲဝဲဒၣ်. အဃိသတးဒီးန့ၣ် မတၤမးတြီတန့ၢ်ဘၣ်, ဂုာ်ကျဲးစၢးဝဲဒၣ်သပှၢ်ပှၢ်လီၤ. အထံအကီၢ်ခါအံၤန့ၣ် တဲဝဲဒၣ်တမ့ၢ်လၢတၢ်မုာ်တၢ်ခုၣ်အိၣ်ထီၣ်ဒံးဘၣ် တၢ်ဒုးတၢ်ယၤန့ၣ် အိၣ်ထီၣ်လၢတၢ်လီၢ်ကိးပူၤဒဲးလၢကီၢ်ဒီတဘ့ၣ်အပူၤလီၤ. အဃိသတးဒီးန့ၣ် အာဆီယံထံကီၢ်တဲဝဲဒၣ်လၢတကြၢးဘၣ်လၢနကဘၣ်ပာ် အဝဲဒၣ်တၢ်ခီၣ်ရ့မဲတၢ်ဃုထၢအံၤ လၢနီၣ်ဂံၢ်တၢဘၣ်, တကြၢးဘၣ်လၢနကဘၣ်ပာ်အီၤလၢနီၣ်ဂံၢ်တၢဘၣ်. ဝံၤဘျီန့ၣ် ဃ့ထီၣ်ဝဲဒၣ်လၢသုးပဒိၣ် သုးကီၣ်ကးအပဒိၣ်အံၤန့ၣ် တဲဝဲဒၣ်လၢကြၢးဘၣ်လၢကဘၣ်စးထီၣ်ကတိၤသကိးတၢ်ပတုာ်တၢ်ခးဒီးကလုာ်ဒူၣ်သ့ၣ်တဖၣ် နီၢ်နီၢ်ကီၢ်ကီၢ်န့ၣ်လံ တဲဝဲဒၣ်ကကန့ၣ်. တၢ်ကစီၣ်ခိၣ်တီဖီလာ်လၢယိၤကျိာ်ကွဲးဝဲဒၣ် ประเทศต่างๆ ในภูมิภาคเอเชียตะวันออกเฉียงใต้ กล่าวกับรัฐบาลทหารพม่าว่า แผนการจัดเลือกตั้งท่ามกลางสงครามกลางเมืองที่ทวีความรุนแรงนั้น ไม่ควรเป็นความสำคัญลำดับแรก และเรียกร้องให้รัฐบาลทหารเริ่มเจรจายุติการสู้รบทันที အဝဲန့ၣ်ဒ်သိးဒီးယတဲဂ့ၤတံၤသကိးသ့ၣ်တဖၣ်လၢပှၤကညီကျိာ်ဖဲမုၢ်ကၢၢ်န့ၣ်လီၤ. ကဲ, တၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်လၢ Southeast Asia ပကိးလၢ အာဆီယံထံကီၢ် ကီၢ်အဘ့ၣ် 10 လၢအပၣ်ဃုာ်ဒီးပယီၤအံၤန့ၣ် အဝဲဃ့ထီၣ်ဝဲဒၣ် ကိးကပၤဒဲး လၢကီၢ်ပယီၤအပူၤန့ၣ် တဲဝဲဒၣ်မ့ၢ်သ့န့ၣ် မၢမၤလီၤပံာ်ကွံာ် တၢ်ဒုးတၢ်ယၤ လၢအကဲထီၣ်သးလၢကီၢ်ပယီၤတဘ့ၣ်အံၤအပူၤ တဲဝဲဒၣ်. ဝံၤဘျီန့ၣ် ဃ့ထီၣ်ဝဲဒၣ်လၢပယီၤသုးပဒိၣ်တဖုအံၤန့ၣ် မ်ကဟ့ၣ်တၢ်ခွဲးတၢ်ယာ် လၢတၢ်ဖံးစၢၤမၤစၢၤသ့ၣ်တဖၣ်န့ၣ် ကနုာ်လီၤဝဲဒၣ်ဆူထံလီၢ်ကီၢ်ပူၤ လၢတၢ်မၤစၢၤကနုာ်လီၤဝဲဒၣ်လၢသုတဘၣ်တၢ်တြီအီၤတဂ့ၤန့ၣ် โดยไม่มีการขัดขวาง တဲဝဲဒၣ်ကကန့ၣ်န့ၣ် အဝဲန့ၣ် ပှၤလၢအပာ်ဖျါထီၣ်တၢ်န့ၣ်ဒီးမ့ၢ်ဝဲဒၣ် မလ့ၡါအထံဂုၤကီၢ်ဂၤ ဝဲၤကျိၤခိၣ် ဒီးအဝဲမ့ၢ်စ့ၢ်ကီးဝဲဒၣ် အာဆီယံ အပှၤပၢၤလီၢ်ဆ့ၣ်နီၤလၢတၢ်တနံၣ်ညါအံၤအတၢ်ကတိၤန့ၣ်လီၤ. တၢ်လၢမလ့ၡါ, အင်ဒိုနီးရှား ဒ်သိးဒီးပသ့ၣ်ညါ စင်ကာပူ ကီၢ်သ့ၣ်တဖၣ် ဒီး Philippines တဘ့ၣ် ကီၢ်သၢဘ့ၣ်လွံၢ်ဘ့ၣ်န့ၣ်ဒုး အပှၤ အဝဲန့ၣ်ဒုး တကးပယီၤလၢကဲဆီးဘၣ်, အသုဝဲသ့ၣ်တဖၣ်ဆၢမုၢ်လၢ်ဝဲဒၣ်လၢပယီၤအံၤ ကဘှီဘၣ်ဃးလိာ်က့ၤ တၢ်ဘံဘူစၢၤသၢလၢအကဲထီၣ်လၢထံလီၢ်ကီၢ်ပူၤလၢအဆိအချ့, အသုဝဲန့ၣ်ဃ့ထီၣ်ဝဲဒၣ်အမံၤလီၤ. ဘၣ်ဆၣ်သနာ်က့ဒီး မ့မ့ၢ်ဒ်သိးဒီးယိၤ ဒ်သိးဒီးလါ ဒ်သိးဒီး Cambodia ဒ်သိးဒီး Vietnam တၢ်သ့ၣ်တဖၣ်န့ၣ် ပတတဲညီလၢၤဘၣ်. ပမ့ၢ်တဲဒီးမၤသးဒ်သိးဒီးပတဲဆါလီၤထံကီၢ်လၢပအိၣ်တဘ့ၣ်အပူၤအံၤလီၤ. ယဆိကမိၣ်သးလၢတလိၣ်တဲဘၣ်နာ်က့သုကသ့ၣ်ညါလီၤ. ဝံၤဘျီတၢ်ကစီၣ်ကွဲးကဒီးဝဲဒၣ်ကအံၤ အဝဲတဲဝဲဒၣ်လၢယိၤကျိာ်ကွဲးဝဲ มาเลเซียต้องการทราบว่าพม่ากำลังคิดอะไรในใจ အဝဲန့ၣ် Malaysia ထံဂုၤကီၢ်ဂၤဝဲၤကျိၤခိၣ်မံၤလၢ Mohamad Hasan တဲဝဲဒၣ် ပဝဲဒၣ် Malaysia ကီၢ်ပဘၣ်သးသ့ၣ်ညါဒိၣ်ကတၢၢ်, ခဲခါအံၤန့ၣ် မ့ၢ်ပယီၤန့ၣ် မ့ၢ်နဆိကမိၣ်မတၤဒ်လဲၣ်, လၢနသးပူၤန့ၣ် နဆိကမိၣ်မတၤဒ်လဲၣ်, ပဝဲဒၣ် Malaysia ကီၢ်ပဘၣ်သးသ့ၣ်ညါ. အဝဲန့ၣ် ထံဂုၤကီၢ်ဂၤဝဲၤကျိၤခိၣ်လၢ Malaysia ကီၢ် Mohamad Hasan တဲဝဲဒၣ်ကကန့ၣ် အဝဲပာ်ဖျါထီၣ်ဝဲဒၣ် လၢတၢ်အိၣ်ဖှိၣ်တဲဝဲဒၣ် หลังการประชุมต่างประเทศอย่างไม่เป็นทางการที่เกาะลังกาวี အဝဲပာ်ဖျါထီၣ်ဝဲဒၣ်လၢတၢ်အိၣ်ဖှိၣ်လၢ မ့ၢ်တၢ်အိၣ်ဖှိၣ်လၢ ပကတဲကလဲၣ်ဃီလဲၣ် လၢအလၢအပှဲၤဒံးဘၣ်မး, တၢ်အိၣ်ဖှိၣ်ဆိပာ်စၢၤတချုးလၢတၢ်အိၣ်ဖှိၣ်နီၢ်ကီၢ်ကဲထီၣ်ဒံးဘၣ် လၢအဝဲဒၣ် လၣ်ကၤဝံၤအကီၢ်ခိၣ်တၢ်အိၣ်ဖှိၣ်အပူၤန့ၣ်လီၤ. အဝဲန့ၣ် Mohamad Hasan Malaysia ထံဂုၤကီၢ်ဂၤဝဲၤကျိၤခိၣ် အတၢ်သံကွၢ်ဆူပယီၤသုးပဒိၣ်တဖုအံၤန့ၣ်လီၤ. ဝံၤဘျီန့ၣ် ယကမၤကညီလၢအကတၢၢ်တစဲးဖိလီၤ. အဝဲတဲဝဲဒၣ်ကကအံၤ တဲဝဲဒၣ်လၢယိၤကျိာ်ကွဲးဝဲဒၣ် เราบอกพวกเขาว่าการเลือกตั้งไม่ใช่ความสำคัญลำดับแรก အဝဲအံၤန့ၣ် Malaysia အထံဂုၤကီၢ်ဂၤဝဲၤကျိၤခိၣ်တဲဝဲဒၣ် ပတဲဘၣ်အီၤ အခီပညီပတဲဘၣ်ပယီၤ လၢတၢ်ဃုထၢ လၢကကဲထီၣ်လၢထံကီၢ်ဒီတဘ့ၣ်ပူၤလၢကီၢ်ပယီၤန့ၣ် တမ့ၢ်တၢ်လၢအရ့ဒိၣ်နီၣ်ဂံၢ်တၢဘၣ်. တမ့ၢ်တၢ်အရ့ဒိၣ်လၢနီၣ်ဂံၢ်တၢဘၣ် ဘၣ်ဃးဒီးတၢ်ဃုထၢန့ၣ် ความสำคัญลำดับแรกในตอนนี้คือการหยุดยิง တၢ်လၢအရ့ဒိၣ်ကတၢၢ်လၢပယီၤကီၢ်ပူၤဆၢကတီၢ်နၣ်ရံၣ်ခဲခါအံၤန့ၣ် မ့ၢ်တၢ်ပတုာ်တၢ်ခးန့ၣ်လီၤ. အဝဲန့ၣ် Malaysia အထံဂုၤကီၢ်ဂၤ ဝဲၤကျိၤခိၣ် Mohamad Hasan အတၢ်ကတိၤ အဝဲတဲဖျါထီၣ်ဝဲဒၣ်ကကန့ၣ်န့ၣ်လီၤ. တၢ်ကစီၣ်န့ၣ်ဒုးကွဲးဝဲဒၣ် လၢယအဲၣ်ဒိးဒုးသ့ၣ်ညါတံၤသကိးသ့ၣ်တဖၣ်န့ၣ် ထဲထဲအံၤလီၤ. လၢအဂၤဖၣ်န့ၣ်ဒီး အဝဲယၢၤထီၣ်က့ၤဝဲဒၣ်လၢ ပူၤကွံာ်တၢ်ဘံဘူတၢ်စၢၤသၢဟဲထီၣ်ခီဖျိလၢတၢ် ဟံးဆူၣ်တၢ်စိတၢ်ကမီၤဝံၤ ကကန့ၣ်န့ၣ်လီၤ. ဝံၤဘျီန့ၣ်ဒီး ပှၤကတၢၢ်ထီၣ် ဖုအါအဂီၢ်အါနီၤ မ့ၢ်ဖဲလဲၣ်တဖုလဲၣ်သ့ၣ်ညါဘၣ်ဒီဒူၣ်ဒီထၢ တၢ်တခါန့ၣ် ယတတဲဂ့ၤညီတံၤသကိးသ့ၣ်တဖၣ်လၢၤဘၣ် ဘၣ်မနုၤဃိသတးလဲၣ် သုသ့ၣ်ညါလံ. တၢ်လၢယအဲၣ်ဒိးဒုးသ့ၣ်ညါသုန့ၣ် မ့ၢ်ဒၣ်ဝဲအံၤလီၤ. Malaysia ထံဂုၤကီၢ်ဂၤဝဲၤကျိၤခိၣ်န့ၣ် တဲဝဲဒၣ်တၢ်လၢအရ့ဒိၣ်ကတၢၢ်န့ၣ် ခဲခါအံၤလၢကီၢ်ပယီၤပူၤ တမ့ၢ်တၢ်ရ့မဲာ်တၢ်ဃုထၢဘၣ်, မ့ၢ်ဝဲဒၣ်တၢ်ကဘၣ်မၤဝဲတၢ်ပတုာ်တၢ်ခးန့ၣ်လီၤ. မ့ၢ်တဲတၢ်ပတုာ်တၢ်ခးန့ၣ်ဒီး ပယီၤကတဲဝဲဒၣ်သ့ကဒီး, ဒီးယကွဲမ့ၢ်လံမ့ၢ် ကလုာ်ဒူၣ်သ့ၣ်တဖၣ်မ့ၢ်ဟဲမၤတၢ်ပတုာ်တၢ်ခး အဝဲကတဲဝဲဒၣ်သ့, ဘၣ်ဆၣ်သနာ်က့ဒီး ကလုာ်ဒူၣ်သ့ၣ်တဖၣ်တဟဲဘၣ် တမ့ၢ်ယတၢ်ကမၣ်ဘၣ်. အဝဲန့ၣ်ပယီၤကတဲဝဲဒၣ်ကကန့ၣ် ဒ်သိးဒီးယတဲတ့ၢ်လံအါစုအါဘျီအသိးလီၤ. တၢ်လၢ မင်းအောင်လှိုင် န့ၣ်တၢ် အဝဲတဲတၢ်န့ၣ်တၢ်ပှၤတဂၤတၢ် တမၤထွဲဝဲဒၣ်အတၢ်ကတိၤနီတခဲနီတခီၣ်ဧဲ. နကွၢ်ဒ်သိးဒီးပဝဲဒၣ် ပကီၢ်သူလ့ၤပခိၣ်ပနၢ် လဲၤအိၣ်ဖှိၣ်ဒီးအသုဝဲသ့ၣ်တဖၣ်လၢအပူၤကွံာ်လၢညါ အဘျီသ့ၣ်တဖၣ်အဘျီ, ပခိၣ်ပနၢ်သ့ၣ်တဖၣ်န့ၣ်ဒီး ဘၣ်တၢ်ဒုၣ်ဒွဲၣ် ဘၣ်တၢ်စံးအၢ ဘၣ်တၢ်ပာ်ဒ့ၣ် ဘၣ်တၢ်ပာ်ကမၣ် ဘၣ်တၢ်ဆိၣ် ဘၣ်တၢ်ထု ကိးမံၤကိးက့န့ၣ် အသုဝဲသ့ၣ်တဖၣ်န့ၣ် ခီဖျိလၢမၤဘၣ်တ့ၢ်လံတၢ်ပတုာ်တၢ်ခးန့ၣ်ဒီး လၢတၢ်ဝံသးစူၤန့ၣ် လဲၤအိၣ်ဖှိၣ်ဒီးပယီၤတဘျီဝံၤတဘျီ, တဘျီဝံၤတဘျီ, တဘျီဝံၤတဘျီ, လဲၤတဘျီဟဲက့ၤပှၤဆိၣ်, လဲၤခံဘျီဟဲက့ၤပှၤဆိၣ်, လဲၤသၢဘျီဟဲက့ၤပှၤဆိၣ်, ကနၣ် ပှၤတူၢ်တၢ်န့ၣ်ဒုးတူၢ်တၢ်ဖးက့ၤ. အဃိသတးဒီးန့ၣ်ဒီး ယဆိကမိၣ်လၢပခိၣ်ပနၢ်သ့ၣ်တဖၣ်န့ၣ် နအီၣ်ဝဲဒၣ်ကဘၣ်က့လီၤ. လဲၤအိၣ်ဖှိၣ်ဒီးပယီၤအဘျီပှဲၤန့ၣ်ဒီး ဟဲက့ၤဒီး တထံၣ်တၢ်လီၤတိၢ်တၢ်လီၤဆီနီတမံၤဘၣ်. အမိၢ်လံၤမိၢ်ပှၢ်မဒုမတၤသ့ၣ်တဖၣ်တကဲထီၣ်နီတမံၤဘၣ်. တၢ်လၢအကဲထီၣ်န့ၣ် ကဲထီၣ်ဒၣ်လၢပယီၤတကပၤခီ, မၤတၢ်ပတုာ်တၢ်ခးဒီးပယီၤဒီး ပယီၤသုးဟဲအါထီၣ်ရုၢ်ရုၢ်, ပယီၤသုးအသုးကလၢၤဟဲအါထီၣ်ရုၢ်ရုၢ်ဒီး လၢညါဒီးအိၣ်စှၤန့ၣ်ဒီး မၤတၢ်ပတုာ်တၢ်ခးတနံၣ်တနံၣ်ဘျဲၣ်ဘျဲၣ် ခံနံၣ်ဘျဲၣ် ပယီၤဟဲရၤရၤရၤ ဂဲၤဆီလီၤ ကဆီလီၤသုးကလၢၤလၢနဒၢးပူၤဃီလိၣ်က့ၤတကဲးက့ၤဒီး တၢ်တခါန့ၣ် တလိၤညါလၢၤဘၣ်. အဃိသတးဒီးန့ၣ်ဒီး အဝဲန့ၣ်နီၤ ပထံၣ်ဘၣ်တၢ် မၤသးဖဲပမၤတၢ်ပတုာ်တၢ်ခးအဆၢကတီၢ်ခါ, အဃိသတးဒီးန့ၣ်ဒီး ပထံၣ်ဘၣ်က့ၤပခိၣ်နၢ်သီခဲခါအံၤတဖု အသုဝဲသ့ၣ်တဖၣ် တလၢအိၣ်ဖှိၣ်ဒီးပယီၤလၢၤဘၣ်. ဒ်သိးယတဲတ့ၢ်လံတဘျီဘျီညါ ပှၤတနီၤလၢကနၣ်ဝဲဒၣ်တမုာ်ဘၣ်တဲတဘၣ်ဘၣ်တၢ် ယထံၣ်ကန့ၣ်မး, ယထံၣ်လၢ ပခိၣ်ပနၢ်အသီခဲခါအံၤတဖုန့ၣ်ဒီး အသုဝဲသ့ၣ်တဖၣ်မၤဝဲဒၣ်ဒ်သိးဒီး ပှၤထံဖိကီၢ်ဖိတၢ်ဘၣ်သးက့လီၤ. ပှၤထံဖိကီၢ်ဖိတဘၣ်သးလၢလဲၤအိၣ်ဖှိၣ်ဘၣ်ဒီး အသုဝဲသ့ၣ်တဖၣ်တလဲၤက့ဘၣ်. အဃိသတးဒီးန့ၣ်ဒီး အဝဲန့ၣ်ဒီး ပဘၣ်စံးဘျုးဘၣ်ပခိၣ်ပနၢ်သ့ၣ်တဖၣ်ဒိၣ်မး, ဒ်သိးလၢကမျၢၢ်ထံဖိကီၢ်ဖိတၢ်တဘၣ်သးဘၣ်အသိးန့ၣ် အသုဝဲသ့ၣ်တဖၣ်တလဲၤဝဲဘၣ်. အဃိန့ၣ်ဒီး ပထံၣ်ဘၣ်ဒ်န့ၣ်, အဃိသတးန့ၣ်ဒီး ခီဖျိဟဲသးဒ်လဲၣ်, ဟဲသးခီဖျိလၢလၢညါတဝီ ပယီၤသုးတၢ်သူၣ်တီသးတီတအိၣ်ဘၣ်တီတီမ့ၢ်လီၤ တဲညီလိၤလိၤ, တၢ်သူၣ်တီတၢ်သးတီမ့ၢ်အိၣ်န့ၣ် ဆိကမိၣ်သးလၢ ဘၣ်တဘၣ် တၢ်ပတုာ်တၢ်ခးန့ၣ် အံၤ မ့ၢ်တီမ့ၢ်လိၤကိးကပၤဒဲး ပယီၤမ့ၢ်တီ ပယီၤမ့ၢ်တီဒီးပှၤကညီ ပှၤကညီမ့ၢ်တီဒီးပယီၤခံကပၤလၢာ်, မ့ၢ်တီလိာ်သးခံကပၤလၢာ်န့ၣ် ယဆိကမိၣ်သးအံၤ ခါခါအံၤန့ၣ် ယဆိကမိၣ်သးလၢတၢ်ဒုးတၢ်ယၤတအိၣ်လၢၤဘၣ်. တၢ်ဒုးတၢ်ယၤတအိၣ်လၢၤဘၣ်. ပမၤအီၣ်မုၢ်ကျိၤဝဲၤကွာ် မုၢ်ကျိၤဝဲၤကွာ်သ့ၣ်တဖၣ်စးထီၣ်လံ ယဆိကမိၣ်သး, ကျဲမုၢ်ကျဲဘိမနုၤမတၤသ့ၣ်တဖၣ် တၢ်ကးတံာ်ကးတအိၣ်ဘၣ် ယဆိကမိၣ်ဒ်န့ၣ်, တၢ်ခိတၢ်သွဲသ့ၣ်တဖၣ်နာ်က့ ပကအီၣ်ဘၣ်ဒ်သိးသိး ယကန့ၣ်မး ဘၣ်ဆၣ်နာ်က့ နဖးပယီၤတၢ် သးကပၢတံၢ်နီၣ်သးကအီၣ်ဝဲတဂၤဘျီကဲထီၣ်ဘၣ်. အဃိသတးဒီးန့ၣ်ဒီး အဝဲန့ၣ် ခီဖျိလၢတၢ်သူၣ်တတီတၢ်သးတလိၤ ဒီးပဝဲဒၣ်သ့ၣ်တဖၣ်ဘၣ်အဃိန့ၣ်ဒီး ပအၢၣ်လီၤတူၢ်လိာ်တသ့ဘၣ် ကကန့ၣ်တၢ်လီၤ. အဃိန့ၣ် မ့ၢ်ကမၤဝဲဒၣ်ကျဲတဘိဘိခါခါအံၤန့ၣ် ယဆိကမိၣ်သးအိၣ်က့ၤကျဲတဘိလီၤ လၢပဝဲဒၣ်ပပှၤကလုာ်ကနာ်န့ၢ်အီၤ လီၤတံၢ်လီၤဆဲး, လၢမ့ၢ်အဲၣ်ဒိးမၤတၢ်ပတုာ်တၢ်ခးန့ၣ် တၢ်လၢအရ့ဒိၣ်ကတၢၢ်န့ၣ် ကွဲလီၤကွံာ်အသုး အဝဲန့ၣ်ဒုး ပထံၣ်ဃုာ်သ့မး, ကယဲၢ်မ့ၢ်လၢထံဆၢကီၢ်ဆၢလၢနသုးကလၢၤလၢအိၣ်လၢကညီဟီၣ်ကဝီၤပူၤသ့ၣ်တဖၣ်ဒီး က့ၤလီၤကွံာ်ခဲလၢာ်, နမ့ၢ်ပာ်ဖျါထီၣ်ဆိနတၢ်သူၣ်တီသးလိၤဒ်န့ၣ်တထံၣ်န့ၣ်ဒုး ယဆိကမိၣ်သးလၢ လၢပဝဲဒၣ်တကပၤနာ်က့ ကကဲထီၣ်တၢ်လီၤကမၢကမၣ်က့ၤအီၤ, တၢ်လၢနပယီၤအံၤ နမ့ၢ်မၤဒီးပှၤကကါအံၤ နမ့ၢ်သူၣ်တီသးလိၤဆိဒီးပှၤကကါအံၤန့ၣ်ဒုး ဘၣ်နီတမံၤဘၣ်. နသးမ့ၢ်တီဒီးပှၤတစဲး ပတီဒီးနၤခံစဲး ကကါန့ၣ်မး တၢ်လၢပအဲၣ်ဒိးတဲကကါန့ၣ်န့ၣ် ဘၣ်ဆၣ်နာ်က့ ယဆိကမိၣ်သးမ့ၢ်အီၤလီၤ မၤဝဲတသ့ဘၣ်. တၢ်တခါန့ၣ် မၤဝဲဒၣ်တသ့ဘၣ် ဒီးတမၤဝဲဒၣ်က့ဘၣ်. ဘၣ်မနုၤဃိသးလဲၣ် တၢ်ဝဲန့ၣ် တၢ်ထီဒါလိာ်သးဒီးအ nation နၤဧၢ, ပှၤဝဲအ nation န့ၣ် တမ့ၢ်ကန့ၣ်ဘၣ်. အ nation န့ၣ် ကဘၣ်မၤနၢၤတၢ် ကဘၣ်မၤသံတၢ် ကဘၣ်ယီဘျဲးတၢ်လီၤ. အဝဲန့ၣ်အ nation လီၤ. လၢကထုးကွံာ်အသုးအဂီၢ်န့ၣ် တမ့ၢ်အ nation ဘၣ်. အဃိသတးဒီးနလဲၤတဲလၢမ့ၢ်အီၤလီၤနၢ်ပူၤ နာ်က့တနၢ်ဟူလၢ်ဘၣ် တၢ်ကတိၤတထံၣ်န့ၣ်လီၤ. အဝဲန့ၣ်ဒီးလၢ Malaysia တကပၤ အပဒိၣ် အဝဲပာ်ဖျါထီၣ်ဝဲဒၣ် ဒုးသ့ၣ်ညါဝဲဒၣ် လၢ ASEAN ထံကီၢ်သ့ၣ်တဖၣ်တဲဝဲဒၣ်တၢ်လၢပယီၤန့ၣ် ကဘၣ်ပာ်တၢ်လၢအရ့ဒိၣ်ကတၢၢ်န့ၣ် မ့ၢ်တၢ်ပတုာ်တၢ်ခး တဘၣ်မ့ၢ်ပာ်တၢ်ဃုထၢအရ့ဒိၣ်န့ၢ်ဒံးတၢ်ခဲလၢာ်တဂ့ၤ. အဝဲအံၤတမ့ၢ်တၢ်လၢအဘၣ်ဘၣ်. ကဲ ပာ်ဖျါဒုးသ့ၣ်ညါတံၤသကိးထဲအံၤလီၤ. တၢ်ဘျုး.